Hello ဟါလၢအဂ့ၤကိးဂၤဒဲး, တနံၤညါအံၤန့ၣ် လါ December ထီၣ်ဝဲဒၣ် 9 သီလံ 2020 ဒီးခဲအံၤ သုဒိကနၣ်ဝဲဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤန့ၣ်လီၤ. ဒီးပတဲဝဲဒၣ်တၢ်ကစီၣ်အကလုာ်ကလုာ်ဒီးတၢ်ကစီၣ်တနီၤနီၤန့ၣ် တဒုးဆူၣ်ထီၣ်ပဂံၢ်ပဘါဘၣ်. ခဲအံၤန့ၣ် ပကတဲဒၣ်တၢ်ကစီၣ်လၢ အဘၣ်ဃးဒီးတၢ်လဲၤထီၣ်လဲၤထီလၢဘၣ်သ့ၣ်သ့ၣ် ဒုးကပီၤထီၣ်ဝဲဒၣ်ပမဲာ်ချံတစဲးဖိမ့ၢ်နီၤ, ဒုးဖှံထီၣ်ပသးတစဲးနီၤ. ဘၣ်မနုၤဃိလဲၣ်နီၤ, တနံၤညါအံၤန့ၣ် BBC တၢ်ကစီၣ်ပာ်ဖျါထီၣ်ဝဲဒၣ်လၢနီၤ NASA နီၤ လၢအမ့ၢ်ဒၣ်အမဲရကၤ အဝဲန့ၣ်မူပျီသန့ အဝဲန့ၣ်ဖးဒိၣ်နီၤ, အဝဲဃုထၢထီၣ်ဝဲဒၣ်ပှၤ 18 ဂၤနီၤ, လၢကလဲၤထီၣ်ဝဲဒၣ်လၢလါပူၤနီၤ, ဃုထၢထီၣ်ဝဲဒၣ်ပှၤ 18 ဂၤလၢ Moon Mission နီၤ, အ mission ဆူညါတခါလၢတၢ်ကလဲၤထီၣ်လၢလါပူၤ ဒီးတၢ်ကစီၣ်တဲဒၣ်ဒ်လဲၣ်နီၤ, တဲဒၣ်လၢ NASA has announced 18 astronauts who will travel to the moon under the agency Artemis program နီၤ, တဲဒၣ်လၢ NASA ဃုထၢထီၣ်ဝဲဒၣ်ပှၤ 18 ဂၤနီၤ, လၢကလဲၤဝဲဒၣ်လၢ လါပူၤနီၤ, လၢအဝဲသ့ၣ် Artemis အ program အဝဲန့ၣ်အပူၤနီၤ, ဒီး ပှၤလၢအဃုထၢထီၣ်ဝဲဒၣ်သ့ၣ်တဖၣ်န့ၣ်နီၤ, မ့ၢ်ဒၣ်ပှၤသ့ၣ်တဖၣ်လၢအလဲၤဘူးတ့ၢ်ဝဲဒၣ်လၢ မူပျီပူၤပာ်ဝဲဒၣ်တနီၤနီၤ, ဒီးပာ်ဃုာ်စ့ၢ်ကီးဒီးပှၤလၢအတလဲၤဘူးဝဲဒၣ်လၢမူပျီပူၤနီတဘျီဘၣ်ပာ်ဝဲဒၣ်တနီၤနီၤ, ဒီးတဲဒၣ်အဝဲန့ၣ်ပှၤလၢအဃုထၢထီၣ်ဝဲဒၣ်တဒူၣ်အံၤန့ၣ်နီၤ, ကမ့ၢ်ဝဲဒၣ်နီၤ ပှၤပိာ်မုၣ်ဒီးပိာ်ခွါလၢကလဲၤထီၣ်ဝဲဒၣ်လၢလါပူၤလၢ 2024 နီၤ, အဃိသတးန့ၣ် တနံၤညါအံၤန့ၣ် 2020 ကကတၢၢ်န့ၣ် အိၣ်တ့ၢ်ဒၣ်လီၤလၢအသီလီၤနီၤ, ဒီး 2021, 22, 23, 24 န့ၣ် ပကထံၣ်ဘၣ်ဝဲဒၣ်လၢအမဲရကၤလဲၤထီၣ်ဝဲဒၣ်လၢလါပူၤန့ၣ်လီၤနီၤ. အဝဲန့ၣ် NASA အဝဲန့ၣ် ကတဲာ်ကတီၤပာ်စၢၤဝဲနီၤ mission နီၤ, ဒီးအတဲဝဲဒၣ်မ့ၢ်နီၤ လၢအဝဲဃုထၢထီၣ်န့ၣ်နီၤ ပာ်ဝဲဒၣ်ပိာ်မုၣ်ခွံဂၤနီၤ, ဒီးအဝဲန့ၣ်ပိာ်ခွါခွံဂၤနီၤ, အန့ၣ် ပှၤလၢအဃုထၢထီၣ်ဝဲဒၣ်သ့ၣ်တဖၣ်န့ၣ်နီၤ ကီၢ်အမဲရကၤကီၢ်ခိၣ်ခံဂၤတဂၤနီၤ US Vice President လၢအမ့ၢ်ဒၣ် Mike Pence အဝဲဘိးဘၣ်ရၤလီၤဝဲဒၣ် ဖဲလၢတၢ်မၤဝဲဒၣ်အမူတခါလၢ Florida ဖဲန့ၣ်နီၤ, ဒီးအဝဲတဲဝဲဒၣ်နီၤ My fellow Americans နီၤ, ယပှၤအမဲရကၤဖိသ့ၣ်ဧၢနီၤ, I give you the heroes of the future who will carry us back to the moon and beyond နီၤ, တဲဒၣ် ယဟ့ၣ်လီၤသုပှၤဒူပှၤဃိၤလၢကလဲၤဆှၢပှၤလၢလါပူၤ ဒီးအဝဲန့ၣ် လၢမဲာ်ညါမ့ၢ်နီၤ, တလၢန့ၢ်ဒံးလါပူၤမ့ၢ်နီၤ, ဒီးအဝဲန့ၣ် ပှၤလၢအဃုထၢထီၣ်အကျါနီၤ Stephanie နီၤ, Stephanie Wilson နီၤ, အဝဲမ့ၢ်ပှၤတဂၤလၢအလဲၤထီၣ်ဘးဝဲဒၣ်လၢမူပျီပူၤန့ၣ်သၢဘျီနီၤ, သၢဘျီ, Christina Koch နီၤ, အဝဲစ့ၢ်ကီးမ့ၢ်ဝဲဒၣ်ပှၤတဂၤလၢအလဲၤအိၣ်ဝဲဒၣ် ပိာ်မုၣ်တဂၤလၢအလဲၤအိၣ်ဝဲဒၣ်လၢမူပျီပူၤအယံၤကတၢၢ်နီၤ, Victor Glover လၢအမ့ၢ်ဝဲဒၣ်ပှၤလၢအလဲၤထီၣ်ဝဲဒၣ်လၢ ISS လၢဘၣ်တၢ်ဒုးယူၤထီၣ်လၢ SpaceX Crew Dragon နီၤ, တယံာ်ဒံးဘၣ်အပူၤကွံာ်တကလးဘၣ်န့ၣ် အဝဲလဲၤထီၣ်ဝဲနီၤ, အဃိသတးန့ၣ်နီၤ လၢနံၣ်လၢကဟဲန့ၣ်နီၤ ပှၤသ့ၣ်တဖၣ်အံၤကမ့ၢ်ဒၣ်ပှၤလၢပာ်ဃုာ်ဝဲဒၣ်လၢကလဲၤထီၣ်ဝဲဒၣ်လၢလါပူၤ, ဒီးလၢအကျါန့ၣ်နီၤ Jonny King နီၤ လၢအမ့ၢ်ဝဲဒၣ်နီၤ ကသံၣ်သရၣ် ဒီး former Navy SEAL နီၤ လၢအမၤတၢ်လၢအဝဲန့ၣ် အမဲရကၤထံသုး, အဝဲဆိကမိၣ်ကဲဝဲဒၣ်အဝဲန့ၣ် ပှၤ Asia နီၤ ကဲတရူးဧါ မ့တမ့ၢ် Malaysia မတၤဒ်သ့ၣ်ညါလီၤတံၢ်ဘၣ်နာ်က့လီၤဂာ် အမဲာ်သးနါသးန့ၣ် ပှၤ Asia လီၤ. ဒီးအဝဲစ့ၢ်ကီးနီၤ ကလဲၤထီၣ်စ့ၢ်ကီးလၢလါပူၤ လၢအဝဲန့ၣ်ပှၤဃုထၢထီၣ်အကျါနီၤ, ဒီး အဝဲန့ၣ်တနံၤညါအံၤန့ၣ်နီၤ တဲဝဲဒၣ် National Space Council နီၤ ဃိာ်ဖူနီၤ အဝဲသ့ၣ်ဃိာ်ဖူမ့ၢ်နီၤ ထံၣ်လိာ်ကတိၤသကိးဒၣ်လၢ Kennedy Space Center ဒီးဘၣ်တၢ်အဝဲန့ၣ် ဆှၢအီၤလၢ NASA Administrator Jim Bridenstine မ့ၢ်နီၤ, ဒီးအဝဲတဲဝဲဒၣ်နီၤ This is the first career of our Artemis astronaut. I want to be clear, there's going to be more နီၤ, ဒီးတဲဝဲဒၣ်အဝဲအံၤန့ၣ်မ့ၢ်ဝဲဒၣ်ပှၤဆိကတၢၢ်လၢ အဃုထၢဝဲဒၣ်ဆိကတၢၢ်တဖုနီၤ, ဒီးတဲဒၣ်လၢခံန့ၣ်ကအါထီၣ်ဒံးနီၤ, ဒီး အမဲရကၤ Space Agency န့ၣ်နီၤ မူပျီနီၤ Space န့ၣ် အဝဲသ့ၣ် plan လီၤဃာ်ဝဲဒၣ်လၢကဆှၢဝဲဒၣ် ပိာ်မုၣ်ဒီးပိာ်ခွါသ့ၣ်တဖၣ်အံၤ လၢအဝဲန့ၣ်လါ အဝဲန့ၣ် South Pole နီၤ လၢလါအကလံၤစိ sorry ကလံၤထံးနီၤ လါအကလံၤထံးတက့ၢ်န့ၣ်နီၤ လၢ 2024 အပူၤနီၤ, ဒီးအဝဲအံၤန့ၣ်ကမ့ၢ်ဝဲဒၣ်အဆိကတၢၢ်တဘျီလၢအဝဲဆှၢထီၣ်က့ၤဝဲဒၣ်နီၤ, ဒီးအမဲရကၤလဲၤထီၣ်ဝဲဒၣ်လၢလါပူၤလၢအလီၢ်ခံကတၢၢ်တဘျီန့ၣ် မ့ၢ်ဝဲဒၣ် လဲၤထီၣ်ဝဲဒၣ်လၢ spaceship လၢအမံၤမ့ၢ်ဒၣ် Apollo နီၤ, Apollo 17 လၢ 1972 ဖဲန့ၣ်နီၤ, အဃိသတးန့ၣ် ဖးယံာ်လံနီၤ, 72 န့ၣ် အိၣ်ပှဲၤနံၣ်လံလဲၣ်, ပှၤလၢအိၣ်ဖျဲၣ် 1972 အိၣ်ဖဲအံၤတဂၤဂၤနီၤ, အဝဲန့ၣ်မ့ၢ်ဝဲဒၣ် ကတၢၢ်တဘျီလၢကီၢ်အမဲရကၤဆှၢထီၣ်ဝဲဒၣ် အမဲရကၤလၢလါပူၤနီၤ Apollo 17 နီၤ. အဃိသတးန့ၣ် ဆူညါတဘျီန့ၣ် ကမ့ၢ်ဝဲဒၣ်နီၤ 2024 နီၤ. ဘၣ်မနုၤဃိ အဝဲသ့ၣ် ကလဲၤထီၣ်လၢလါပူၤဆူညါတဘျီန့ၣ် ဘၣ်တံာ်တာ်ပသ့လၢအနံၣ်လၢအဝဲန့ၣ်အဆံတဖၣ်အံၤလဲၣ်နီၤ. ဘၣ်မနုၤဃိလဲၣ် အဝဲသ့ၣ်လဲၤထီၣ်လၢမူပျီမးမးဒီးနီၤ အဝဲန့ၣ်တရူးမးလဲၤထီၣ်ကဒီးလံနီၤ. အဃိသတးန့ၣ် မ့ၢ်အမဲရကၤဖျဲလီၤဝဲဒၣ်ဖးယံာ်လံဧါ, မ့တမ့ၢ်ဧါဒီးတရူးလဲၤထီၣ်အဃိန့ၣ် အမဲရကၤတစံးနါဘၣ်ဒီး တဲလၢယကဆှၢထီၣ်က့ၤဧါ ဒ်န့ၣ်အီၤဒ်တဲတဘၣ်ဘၣ်နီၤ. အဃိသတးန့ၣ်နီၤ အဝဲတဲဝဲဒၣ်လၢ NASA အဲၣ်ဒိးဒုးအိၣ်ထီၣ်ဒၣ် Lunar Program မ့ၢ်နီၤ, ဒ်သိးပှၤလဲၤထီၣ်ဝဲဒၣ်လၢအဝဲန့ၣ် လါပူၤဒီးကဒုးအိၣ်ထီၣ်ဝဲဒၣ်ဒ်သိးတၢ်လီၢ်လၢအဝဲန့ၣ် ပှၤကလဲၤအိၣ်လၢလါပူၤ, တမ့ၢ်လၢပှၤကိးဂၤဒဲးဘၣ်နီၤ, ယတဲလၢပှၤကလဲၤအိၣ်လၢလါပူၤဒီး သုသူၣ်ဆူၣ်သးဂဲၤထီၣ်တဂ့ၤ, ကဲဒၣ်ဒ်သိးလၢပှၤလၢအမၤတၢ်လၢ NASA ကလဲၤထီၣ်ဒီးကလဲၤအိၣ်ဖဲန့ၣ် မၤလိတၢ်တစိၤလီၤကၢ်န့ၣ်မ့ၢ်နီၤ. လၢပှၤဟီၣ်ခိၣ်ဖိကိးဂၤဒဲးကလဲၤထီၣ်ဘၣ်အဂီၢ်ဒီး တမ့ၢ်တၢ်ညီဘၣ်မ့ၢ်နီၤ. ဘၣ်မနုၤဃိလဲၣ် အဝဲသ့ၣ်ကဒုးယူၤထီၣ်ပှၤတဘျီဘျီန့ၣ် လၢကလၢအကကွဲၢ်ညါမ့ၢ်နီၤ. အဃိသတးန့ၣ် တမ့ၢ်တၢ်ညီဘၣ်. လၢအံၤပကန့ၢ်ဘၣ်ဝဲဒၣ် COVID-19 ကသံၣ်ဒီသဒၢမးန့ၣ်နီၤ, ဘၣ်အ့ၣ်လိာ်ဝးလိာ်သးဒ်နီၤ, မ့မ့ၢ်လၢလါပူၤဒ်န့ၣ် တလိၣ်တဲလၢၤဘၣ်. ဒီးပှၤလၢအဃုထၢထီၣ်လၢတနံၤညါအံၤတဖၣ်န့ၣ်နီၤ မ့ၢ်ဝဲဒၣ် Joseph Acaba နီၤ, အိၣ်ဖျဲၣ်ထီၣ်ဝဲဒၣ်လၢ 1967, ဒီးမ့ၢ်ဝဲဒၣ်ပှၤလၢအအိၣ်လၢ Anaheim, California နီၤ, ဒီး လဲၤထီၣ်ဘူးဝဲဒၣ်လၢမူပျီပူၤန့ၣ်နီၤ သၢဘျီနီၤ, ဒီးခံဂၤတဂၤန့ၣ် Kayla Barron နီၤ, အိၣ်ဖျဲၣ်ဒၣ်လၢ 1987 နီၤ, အဝဲန့ၣ်ကအိၣ် 33 နံၣ်ဒ်လီၤနီၤ, ဒီးအိၣ်ဝဲဒၣ်တၢ်လီၢ်လၢ Pocatello, Idaho နီၤ, ဒီးတလဲၤထီၣ်ဘူးဒ်လၢမူပျီပူၤနီတဘျီဘၣ်. ဒီးသၢဂၤတဂၤန့ၣ်မ့ၢ်ဝဲဒၣ် Raja Chari နီၤ, အိၣ်ဖျဲၣ်ထီၣ်လၢ 1977, ဒီးအိၣ်ဟဲလၢ Milwaukee, Wisconsin, ဒီးတလဲၤထီၣ်ဘူးဒ်လၢမူပျီပူၤနီတဘျီဘၣ်. ဒီးဆူညါတဂၤန့ၣ် Matthew Dominick နီၤ, အိၣ်ဖျဲၣ်ထီၣ်လၢ 1981, အိၣ်ဝဲဒၣ်လၢ Wheat Ridge, Colorado, ဒီးတလဲၤထီၣ်ဘူးစ့ၢ်ကီးလၢမူပျီပူၤနီတဘျီဒံးဘၣ်နီၤ. ဒီးဆူညါတဂၤန့ၣ် Victor Glover အိၣ်ဖျဲၣ်လၢ 1976, အိၣ်ဟဲလၢ Pomona, California, ဒီးတလဲၤထီၣ်ဘူးစ့ၢ်ကီးဒ်လၢအဝဲန့ၣ် မူပျီပူၤနီတဘျီဘၣ်နီၤ. ဒီးဆူညါတဂၤန့ၣ် Warren Hoburg နီၤ, အိၣ်ဖျဲၣ်ထီၣ်လၢ 1985, အိၣ်တၢ်လီၢ်လၢ Pittsburgh, Pennsylvania နီၤ, ဒီးတလဲၤထီၣ်ဘူးစ့ၢ်ကီးလၢမူပျီပူၤနီတဘျီဒံးဘၣ်. ဒီးအဝဲန့ၣ်ဆူညါတဂၤန့ၣ် Johnny Kim အိၣ်ဖျဲၣ်ထီၣ်လၢ 1984 လၢ Los Angeles, California, ဒီးတလဲၤထီၣ်ဘူးစ့ၢ်ကီးဒ်လၢမူပျီပူၤနီတဘျီဘၣ်. ဒီးဆူညါတဂၤန့ၣ် Christina Koch အိၣ်ဖျဲၣ်လၢ 1979, အိၣ်လၢ Grand Rapids, Michigan, ဒီးလဲၤထီၣ်ဘူးလၢမူပျီပူၤတဘျီနီၤ, လၢ 2019 ဖဲန့ၣ်နီၤ. ဆူညါတဂၤန့ၣ် Kjell Lindgren အိၣ်ဖျဲၣ်ထီၣ်လၢ 1973 လၢ Taipei, Taiwan နီၤ, ဒီးအဝဲန့ၣ် လဲၤထီၣ်ဘူးလၢအဝဲန့ၣ်မူပျီပူၤတဘျီလၢ 2009 ဖဲန့ၣ်နီၤ. ဒီးဆူညါတဂၤန့ၣ်မ့ၢ်ဒၣ် Nicole A. Mann အိၣ်ဖျဲၣ်လၢ 1977 Petaluma, California, ဒီးအဝဲန့ၣ်တလဲၤထီၣ်ဘူးဒ်လၢမူပျီပူၤနီတဘျီဘၣ်နီၤ. Anna McClain အိၣ်ဖျဲၣ်လၢ 1979 Spokane, Washington နီၤ, အိၣ်ဟဲလၢ Spokane, Washington, လဲၤထီၣ်ဘူးလၢမူပျီပူၤတဘျီလၢ 2018 နီၤ. ဒီးဆူညါတဂၤန့ၣ်နီၤ Jasmin Moghbeli နီၤ, အိၣ်ဖျဲၣ်လၢ 1983 နီၤ, Bad Nauheim, West Germany နီၤ, ဒီးတလဲၤထီၣ်ဘူးစ့ၢ်ကီးနီတဘျီဒံးဘၣ်နီၤ. Kate Rubin အိၣ်ဖျဲၣ်ထီၣ်လၢ 1978 နီၤ, လၢ Farmington, Connecticut နီၤ, ဒီးအလဲၤထီၣ်ဘူးလၢမူပျီပူၤခံဘျီလၢ 2009 တဘျီ, ဒီး sorry လၢ 2016 တဘျီ, ဒီးလၢအဝဲန့ၣ် 2020 တဘျီနီၤ. ဒီးဆူညါတဂၤန့ၣ်မ့ၢ်ဒၣ် Frank Rubio အိၣ်ဖျဲၣ်ထီၣ်လၢ 1975 လၢ Los Angeles, California, လဲၤထီၣ်ဘူးလၢမူပျီပူၤနီတဘျီဒံးဘၣ်. Scott Tengel အိၣ်ဖျဲၣ်ထီၣ်လၢ 1965 လၢ Attleboro, Massachusetts နီၤ, လဲၤထီၣ်ဘူးလၢမူပျီပူၤတဘျီလၢ 2017 နီၤ. Jessica Watkins အိၣ်ဖျဲၣ်ထီၣ်လၢ 1988 လၢ အဝဲန့ၣ် Maryland, လဲၤထီၣ်ဘူးလၢမူပျီပူၤနီတဘျီဒံးဘၣ်. Stephanie Wilson လဲၤထီၣ်ဘူးလၢမူပျီပူၤသၢဘျီ, အိၣ်ဖျဲၣ်ထီၣ်လၢ 1966 လၢ Boston, Massachusetts နီၤ. အဃိသတးန့ၣ် အဝဲသ့ၣ်ဃုထၢထီၣ်ဝဲဒၣ်အကျါအံၤန့ၣ် ပိာ်မုၣ်ဒီးပိာ်ခွါဘၣ်ဂီၢ်, ဒီးပှၤလၢအလဲၤထီၣ်ဘူးလၢမူပျီအိၣ်ပာ်, ပှၤလၢအတလဲၤထီၣ်ဘူးလၢမူပျီအိၣ်ပာ်, ဘၣ်ဆၣ်ဒီး အါတက့ၢ်မ့ၢ်ဝဲဒၣ်ပှၤတဖၣ်လၢအမၤတၢ်လၢမူပျီသန့ဒီး အိၣ်ဒီးတၢ်လီၢ်ခီဖျိသ့ၣ်တဖၣ် ပှၤ train ပာ်စၢၤအီၤသ့ၣ်တဖၣ်နီၤ. အဃိသတးန့ၣ်နီၤ အဝဲသ့ၣ်တဖၣ်န့ၣ်နီၤ တၢ်က train အီၤလၢဆူမဲာ်ညါ 3 နံၣ်ဒီး အဝဲန့ၣ် 2024 န့ၣ်နီၤ တၢ်ကဆှၢထီၣ်လၢအဝဲန့ၣ်လါပူၤန့ၣ်လီၤနီၤ. အဝဲအံၤန့ၣ် မ့ၢ်ဝဲဒၣ် အဝဲန့ၣ် NASA ဃုထၢထီၣ်ဝဲဒၣ် astronauts နီၤ, astronauts ပှၤလၢအလဲၤဝဲဒၣ်လၢလါပူၤအဂီၢ်နီၤ. ဒီး အဝဲန့ၣ်တခါဒီး အဝဲန့ၣ်တၢ်ကစီၣ်လၢဘၣ်ဃးလၢ technology ဆူညါတခါန့ၣ်နီၤ Elon Musk လၢအဒုးယူၤထီၣ်ဝဲဒၣ် SpaceX လၢအပူၤကွံာ်တဆၢလါဒံးဘၣ်န့ၣ်နီၤ အဝဲသ့ၣ်န့ၣ်နီၤ test ကွၢ်ဝဲဒၣ်နီၤ ဂြိၢ်တူၢ်အသီတခါလၢကဒုးယူၤထီၣ်ဝဲဒၣ်လၢမူပျီပူၤနီၤ, ဒီးကိးဝဲဒၣ်အမံၤလၢ Starship prototype မ့ၢ်နီၤ, prototype န့ၣ်ကဲဝဲဒၣ်တၢ်ဒိနီၤ, ဒီး Starship ဝဲအံၤန့ၣ်နီၤ တဲဝဲဒၣ် အတ့ဝဲဝံၤန့ၣ် ဒုးယူၤထီၣ်ကွၢ်ဝဲန့ၣ်နီၤ အလဲၤယူၤထီၣ်ဒၣ်န့ၣ် ခးထီၣ်ဝဲန့ၣ် လဲၤဝဲဒၣ် 12.5 kilometer မ့ၢ်နီၤ, အပ့ၢ်န့ၣ် 41000 မ့ၢ်နီၤ, ဒီးအဝဲန့ၣ် ဟဲလီၤတဲာ်က့ၤမ့ၢ်နီၤ, နာ်က့အတဲဝဲဒၣ်မ့ၢ်နီၤ အကဲဝဲဒၣ်ဒ်သိးအဝဲသ့ၣ်မၤကွၢ်ဝဲဒ်လီၤနီၤ, တဲဝဲဒၣ်အဝဲသ့ၣ်နီၤ တ့ဝဲဒၣ်တခါအံၤဒီးဒုးယူၤထီၣ်ဝဲဒၣ်မ့ၢ်န့ၣ်န့ၣ်နီၤ Starship ဝဲအံၤန့ၣ်နီၤ ကလဲၤထီၣ်ဝဲဒၣ်လၢလါပူၤက့ၤ ဒီးကလဲၤထီၣ်ဝဲဒၣ်လၢမူဖျၢၣ်ဒိလၢအမ့ၢ်ဝဲဒၣ် Mars အပူၤက့ၤနီၤ. အဃိသတးန့ၣ် ခဲအံၤန့ၣ် အမဲရကၤ company လၢအမ့ၢ်ဒၣ် SpaceX လၢအမ့ၢ်ဒၣ် Elon Musk နီၤ အဝဲ လၢ technology တပၤန့ၣ်နီၤ တ့ဝဲဒၣ်တၢ်အသီသီလၢကဒုးယူၤထီၣ်လၢလၢမူပျီလၢလါပူၤသ့ၣ်မတၤသ့ၣ်နီၤ, ဒီး NASA စ့ၢ်ကီးဂဲၤလိာ်ဝဲသပှၢ်ဒ်သိးကလဲၤထီၣ်က့ၤဝဲဒၣ်လၢလါပူၤဆူညါတဘျီနီၤ, ဒီးတကးဒံးဘၣ်နီၤ အမဲရကၤအဝဲန့ၣ် မၤသကိးတၢ်ဒီး Germany ဒီးတ့ထီၣ်စ့ၢ်ကီးဝဲဒၣ်ကါလၢ Tesla နီၤ, ကါ Tesla စ့ၢ်ကီးနီၤ တဲဝဲဒၣ်လၢ အဝဲသ့ၣ်ကတ့အါထီၣ်ဝဲဒၣ်နီၣ်ဂံၢ်ဒီးကဆါလီၤဝဲဒၣ်လၢထံဂုၤကီၢ်ဂၤနီၤ, အါတက့ၢ်ထံကီၢ်လၢအပှ့ၤဒၣ် Tesla ကါန့ၣ် ကဲဝဲဒၣ် UAE နီၤ, United Arab Emirates နီၤ, ပှၤတဖၣ်န့ၣ်ကဲဒိၣ်မးနီၤ, ဒီး Tesla ကါတခါအံၤန့ၣ် စဲးမးနီၤ, တဲတဘၣ်ဘၣ်စဲးမးနီၤ, သုမ့ၢ်ပိာ်ခွါဆၢဒုးသုကသ့ၣ်ညါလီၤ. ဒီး technology အဂ့ၢ်အကျိၤဆူညါတခါန့ၣ်နီၤ လၢခံကတၢၢ်တခါမ့ၢ်နီၤ ပကတဲပာ်မၤဘၣ်ဃးဝဲဒၣ်လၢ Facebook အဂ့ၢ်နီၤ, ဒီး Facebook န့ၣ် ခဲခဲအံၤန့ၣ်နီၤ လၢကီၢ်အမဲရကၤ technology အကျါန့ၣ်နီၤ social media technology အကျါန့ၣ် မ့ၢ်ဒၣ် company ဖးဒိၣ်တဖျၢၣ်နီၤ, ဒီး အဝဲပှ့ၤဝဲဒၣ် social media လၢအမ့ၢ်ဒၣ် Instagram ဒီး WhatsApp နီၤ, ဒီး Instagram န့ၣ် ဘူးကလီၤဂာ်ဒ်သိး အလီၤဆီန့ၢ် Facebook တစဲးနီၤ, အါတက့ၢ်ပှၤသူၣ်ဘီၣ်သးစၢ်သူဝဲဒၣ်တခါန့ၣ်နီၤ လၢ share ဒၣ်တၢ်ဂီၤသ့ၣ်မတၤသ့ၣ်နီၤ, ဒီးမ့မ့ၢ်ဒၣ် WhatsApp န့ၣ် အလီၤဂာ်ဝဲဒၣ်ဒ်သိး phone အပိာ်စၢ်န့ၣ် လၢအဝဲန့ၣ် နကိးလိာ်သး FaceTime န့ၣ် ဒီးန text ဝဲဒၣ် message အါတက့ၢ်ဒ်န့ၣ် ဒီးန share တၢ်ဂီၤစ့ၢ်ကီးန့ၣ်နီၤ, ဒီးပှၤသူဝဲဒၣ်အဝဲန့ၣ် Instagram မ့ၢ်ဂ့ၤ WhatsApp မ့ၢ်ဂ့ၤန့ၣ် အိၣ်အါမးနီၤ, ဒီးမ့ၢ်ကွၢ်ဝဲဒၣ်လၢအဝဲန့ၣ် ကွၢ်စၢ်ဝဲနီၤ ပှၤသူဝဲဒၣ်အိၣ်ဆံးအါလဲၣ်နီၤ, ပှၤသူဝဲဒၣ်န့ၣ်နီၤ အိၣ်ဝဲဒၣ်လၢအ billion ညါနီၤ, Facebook န့ၣ်နီၤ WhatsApp မ့ၢ်ဂ့ၤ ဒီးအဝဲန့ၣ် Instagram မ့ၢ်ဂ့ၤ ပှၤသူဝဲဒၣ်လၢအ billion ညါ, ဒီးခဲအံၤန့ၣ်နီၤ ကီၢ်အမဲရကၤပဒိၣ်ဒၣ်ဝဲလိာ်ကွီၢ်ဝဲဒၣ် Facebook နီၤ, တဲဝဲဒၣ်လၢ Facebook ပှ့ၤန့ၢ်ဆူၣ်ဝဲဒၣ် Instagram ဒီး WhatsApp company နီၤ, ပှ့ၤန့ၢ်ဆူၣ်ဝဲလၢအပှ့ၤဘၣ်ဘၣ်နီၤ, ဒီးအဝဲအံၤန့ၣ်မ့ၢ်ဝဲဒၣ်တၢ်လၢအတဖိးသဲစးဘၣ်အဃိသတးန့ၣ်နီၤ အမဲရကၤပဒိၣ်လိာ်ကွီၢ် ဒီး Facebook န့ၣ် တဲဒၣ်ဒ်လဲၣ်မ့ၢ်နီၤ, တဲဒၣ်လၢ WhatsApp ဒီးအဝဲန့ၣ် Instagram န့ၣ် ကဲဒၣ် company လၢဒ်သိးအပြၢတၢ်ဒီးအဝဲမ့ၢ်နီၤ, အဃိသတးန့ၣ် အဝဲတအဲၣ်ဒိးပြၢဝဲဒၣ်ဒီးအဝဲန့ၣ် company ခံဖျၢၣ်ဘၣ်အဃိန့ၣ် ပှ့ၤကွံာ်ဝဲအီၤနီၤ, ဒီးပှ့ၤဝဲဒၣ်အဝဲန့ၣ် ပှ့ၤဝဲဒၣ် Instagram န့ၣ် 1 billion မ့ၢ်နီၤ, ပှ့ၤဝဲဒၣ်ထဲန့ၣ်နီၤ, WhatsApp ဒ်န့ၣ် ပှ့ၤဝဲဒၣ် 1 billion က့နီၤ, အဃိသတးန့ၣ်နီၤ အဝဲတဲဒၣ်မ့ၢ်နီၤ လၢအပှ့ၤဝဲခါန့ၣ် Instagram မ့ၢ်ဂ့ၤ WhatsApp မ့ၢ်ဂ့ၤ ဆံးဆံးဖိဒ်လီၤမ့ၢ်နီၤ, ပှၤသူန့ၣ်အိၣ်ကၢ်ဒ်လီၤ, ဒီးလၢအဝဲစုပူၤန့ၣ် အဝဲမၤဂ့ၤထီၣ်ဒီးပှၤသူအါထီၣ်မ့ၢ်နီၤ, အဃိသတးန့ၣ်နီၤ တဲဝဲဒၣ်လၢ အဝဲတကြၢးဘၣ်တၢ်စံၣ်ညီၣ်လၢအဝဲန့ၣ် အ company ဒိၣ်ထီၣ်အဃိဘၣ်မ့ၢ်နီၤ, Facebook ဒ်န့ၣ် တဲဝဲဒၣ်ဒ်န့ၣ်နီၤ, ဒီး Facebook န့ၣ်နီၤ အဝဲ အကဲဒိၣ်မးနီၤ လၢ အဝဲန့ၣ် အတၢ်ဟဲနုာ်န့ၣ်ယါနီၤ, အတၢ်ဟဲနုာ်န့ၣ် ကတဲပျးသု အတၢ်ဟဲနုာ်တစဲး အိၣ်လၢဖဲလဲၣ်, တနံၤတနံၤန့ၣ်နီၤ ပှၤသူဝဲဒၣ် Facebook န့ၣ် အိၣ်ဝဲဒၣ် 2.5 billion မ့ၢ်နီၤ, 2.5 billion ညါနီၤ, ဒီး Facebook န့ၣ်နီၤ အဝဲ အစ့န့ၣ်မ့ၢ်နီၤ Facebook န့ၣ် အလုၢ်အပှ့ၤန့ၣ် ကအိၣ်ဝဲဒၣ်နီၤ 800 billion နီၤ, 800 billion ညါနီၤ, ဒီးအဝဲန့ၣ် ပှၤမၤတၢ်လၢ Facebook န့ၣ် အိၣ်ဝဲဒၣ်နီၤ 56,000 ညါနီၤ, 56,000 ညါ, ဒီးမဟါကတနံၣ်နီၤ 2019 အပူၤန့ၣ်နီၤ Facebook န့ၣ် အတၢ်ဘၣ်ဘျုးမ့ၢ်နီၤ အစ့ဟဲနုာ်အကျါန့ၣ် တၢ်ဘၣ်ဘျုးန့ၣ်အိၣ်ဝဲဒၣ် 18 billion ညါနီၤ. အဃိသတးန့ၣ် အဝဲသ့ၣ်န့ၢ်ဘၣ်ဝဲဒၣ်စ့အါမး ဒီးဒ်န့ၣ်အသိး အဝဲသ့ၣ်ဟ့ၣ်တၢ်ဖံးတၢ်မၤလၢပှၤ 56,000 ညါန့ၣ် တယၤဘၣ်မ့ၢ်နီၤ. အဃိသတးန့ၣ် ယဆိကမိၣ်ပဒိၣ်မ့ၢ်ဆီၣ်သနံးဝဲဒၣ် Facebook ဒီး မ့ၢ်မၤဘၣ်ဒိဝဲဒၣ် Facebook န့ၣ် ကဘၣ်ဒိစ့ၢ်ကီးပှၤမၤတၢ်ဖိသ့ၣ်တဖၣ်မ့ၢ်နီၤ. ဒီးဘၣ်မနုၤအဃိပဒိၣ်သ့ၣ်တဖၣ်န့ၣ် အဲၣ်ဒိးမၤဆံးလီၤဝဲဒၣ် Facebook လဲၣ်နီၤ, တဲဒၣ်လၢ တကြၢးဝဲဒၣ်လၢ company တဖျၢၣ်လၢအစိကမီၤဒိၣ်ပသ့ၣ်ထဲန့ၣ်ဘၣ်နီၤ, ကဲဝဲဒၣ်အလီၤပျံၤအဃိသတးန့ၣ်နီၤ အဲၣ်ဒိးမၤလီၤဖီၣ်ဝဲဒၣ် Facebook, အဲၣ်ဒိးဝဲဒၣ်လၢ Facebook ဒ်သိးဆါကွံာ် WhatsApp မ့တမ့ၢ် Instagram နီၤ. ဒ်လဲၣ်ဂ့ၤန့ၣ် အဝဲန့ၣ်မ့ၢ်ဝဲဒၣ် technology တၢ်ကစီၣ်တၢ်အိၣ်သးဒီး မ့ၢ်အဝဲန့ၣ် case ကလဲၤသးဆူညါဒ်လဲၣ်အီၤဒ်န့ၣ် ပတသ့ၣ်ညါဘၣ်, ပကဘၣ်အိၣ်ခိးကွၢ်မ့ၢ်ဝဲဒၣ် Facebook ဆါကွံာ်ဝဲဒၣ် Instagram ဒီး WhatsApp နီၤ, မ့တမ့ၢ်ဘၣ်ဒီး အဝဲန့ၣ် ပဒိၣ်ကမၢဝဲဒၣ်အစဲးပာ်ဝဲဒၣ်အဝဲန့ၣ် WhatsApp ဒီး Instagram လၢ Facebook အကျါန့ၣ်နီၤ ပကဘၣ်အိၣ်ခိးကွၢ်နီၤ. ဒီးအဝဲန့ၣ်မ့ၢ်ဝဲဒၣ် technology တၢ်ကစီၣ်လၢတနံၤညါအံၤန့ၣ်လီၤ. ဒီးတၢ်ဘျုးဒိၣ်မးလၢသုဒိကနၣ်တၢ်ကစီၣ်နီၤ, တဘၣ်သးပ့ၤနီၣ်အဝဲန့ၣ် subscribe တဂ့ၤနီၤ, သုမ့ၢ်ကဲပှၤကွၢ် channel အဆိကတၢၢ်န့ၣ် ဟ့ၣ်အ thumbs up ဒီးကွဲးလီၤစ့ၢ်ကီး comment န့ၣ်တက့ၢ်နီၤ. ဒီးနၤလၢအဂ့ၤကိးဂၤဒဲး တၢ်ဘျုးဒိၣ်မး, bye bye.